လၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ တၢ်သံကွၢ်အိၣ်ထီၣ်ဝဲနီၤ, ဘၣ်မတၤဒ်လဲၣ် ကၠီတနိၣ်န့ၣ် ဟဲဒိးမဲာ်ဒိးသူလဲၣ်, တၢ်ကစီၣ်တခါအံၤန့ၣ် လၢယကတဲန့ၣ် အဘူးအတံၢ်တယၤဒိၣ်မး, ဘၣ်ဆၣ်တမ့ၢ်ပပှၤကညီဖိအတၢ်ဂ့ၢ်တၢ်ကျိၤဘၣ်, မ့ၢ်ဝဲဒၣ်ခိၣ်နၢ်ဖးဒိၣ်ဖးလံၤအတၢ်ဂ့ၢ်တၢ်ကျိၤလၢအကဲထီၣ်သး, အဃိသတးန့ၣ် မၤသးအဲၣ်ဒိး ပံးဘၢမးမဲာ်သၣ်တစဲးဖိ တမ့ၢ်တၢ်ဂၤနီတမံၤဘၣ်. အဃိသတးန့ၣ် တၢ်ဘူးတၢ်တံၢ်တပှၤဒိၣ်ဒိၣ် ဘူးထံကွံာ်ဒီး ပမ့ၢ်တဲကီၢ်ဆၣ် လၢပအိၣ်တၢ်အံၤ ထးစီၤယါကီၢ်ဆၣ်ဒီး ပဝဲဒၣ်ပအိၣ်ဖဲထးစီၤယါကီၢ်ဆၣ်အံၤ, ပမ့ၢ်လဲၤမၤတၢ်တမံၤမံၤလၢရူၢ်လၢတ့ဒီး ပလဲၤဒီးပထံၣ်လီၤသ့လီၤသးခဲလၢာ်ခဲဆ့. တၢ်ကစီၣ်တခါအံၤန့ၣ် ပှၤ တၢ်စံၣ်ညီၣ်ဒုးဖးဆူၣ်ညါ, ယဟံးန့ၢ်တၢ်ကစီၣ်တခါလၢ ข่าวสดออนไลน์ ဒီပုၢ်ဝဲၢ်သ့ၣ်, ဒီးတၢ်ကစီၣ်ခိၣ်တီန့ၣ် တဲဝဲဒၣ် ปปช.ภาค 6 แถลงจำคุก 2,000 ปี อดีตนายอำเภอท่าสองยางกับพวก ทุจริตภัยพิบัติ ပကလဲၤကွၢ်က့ၤ တမ့ၢ်ခါအံၤဘၣ်နီၤ, အနံၣ်တဘျုးနံၣ်လံ, ပဝံလၢဆံလံအသးနီၤ, ဘၣ်ဆၣ်သနာ်က့ တၢ်ခွဲးထီၣ်က့ၤဝဲဒၣ်တၢ်ကမၣ်, ပကတဲမး ပပช ဘၣ်ဃးလၢတၢ်သမံသမိးပှၤအီၣ်ကဘျံးအီၣ်ကဘျၣ်တၢ်လၢ အဝဲဒၣ် ဟီၣ်ကဝီၤဃု, ပကတဲမးဖး တၢ်လၢဖးဒုး ပကတဲမးလၢ area နီၤ, area လၢနီၣ်ဂံၢ်ဃုန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်လၢ အဝဲကဟ့ၣ်ဝဲဒၣ်ကီၢ်ဆၣ်ခိၣ်တဂၤအံၤအတၢ်ကမၣ် ကပျိာ်လီၤဝဲလၢထီပူၤန့ၣ် အနံၣ် 2000, အနံၣ် 2000 ဘျီဒုးတၢ်တလိၣ်ဆိကမိၣ်လၢၤဘၣ်, တလိၣ်ဆိကမိၣ်လၢၤဘၣ်. အဝဲဒၣ်မ့ၢ်ဝဲဒၣ်ကီၢ်ဆၣ်ခိၣ်လၢထးစီၤယါ ကီၢ်ဆၣ်ခိၣ်လီၢ်လံၤလၢဟဲအိၣ်ပာ်တ့ၢ်လံခါခါအံၤဒုး အဝဲက့ၤအိၣ်က့ၤလၢတၢ်လီၢ်လၢကါဃၢၤ, ဒီးကဲစ့ၢ်ကီးကီၢ်ဆၣ်ခိၣ်ဒ်လီၢ်လီၢ်, မ့ၢ်ထီၣ်အပတီၢ်တုၤလဲၣ်လံ ပတသ့ၣ်ညါလၢၤဘၣ်. တၢ်လၢပှၤခိၣ်ပှၤနၢ်ပှၤဒိၣ်ပှၤပှၢ်ဒူၣ်အံၤ အဝဲထီၣ်ဝဲဒၣ်တပတီၢ်ဒီးမတီၢ်လီၤ ဟဲအိၣ်ဖးယံာ်လံ. ကီၢ်ဆၣ်ခိၣ်တဂၤဒီးယသ့ၣ်ညါတၢ်ဃီ, ယသ့ၣ်ညါတၢ်ဃီ ဘၣ်ဃးလၢ အဝဲတၢ်ဟဲအိၣ်ဟဲဆိး ဒီးအမၤမတၤဒုးလဲၣ်ဒီး ပှၤလၢအကဲသဝီသးပှၢ်သ့ၣ်တဖၣ်န့ၣ် ယဆိကမိၣ်သးကသ့ၣ်ညါဝဲဂ့ၤဘၣ်မတၤဒုးလဲၣ် လဲၤအိၣ်ဖှိၣ်လၢရူၢ်လၢတ့မးမးလီၤ. အဝဲလၢဘၣ်ဃးလၢထးစီၤယါကီၢ်ဆၣ်ခိၣ်လီၢ်လံၤတဂၤလၢဘၣ်တၢ်ဟ့ၣ်အတၢ်ကမၣ်လၢ အဝဲဒၣ်ပတဲမးလၢပှၤမၤလီၤမၢ်ကွံာ် corruption တဖုလၢအမံၤလၢ ပပช တဖုအံၤ တၢ်ကစီၣ်န့ၣ် ဘၣ်တၢ်ပာ်ဖျါထီၣ်ဝဲဖဲ 17 သီ လါ September 2024 နီၤ, အတၢ်ကမၣ်န့ၣ်မ့ၢ် ဝံသးစူၤနီၤ တမ့ၢ်ဒံးဘၣ်. တၢ်အိၣ်ဖှိၣ်သကိးန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်အတၢ်လီၢ်တၢ်ကျဲလၢ ကီၢ်ရ့ၣ် พิษณุโลก အကီၢ်ရ့ၣ်နီၤ, ဃုာ်ဒီးပီရီ ဃုာ်ဒီးပှၤစံၣ်ညီၣ်ကွီၢ်သ့ၣ်တဖၣ်လၢတၢ်လီၢ်ဖဲန့ၣ် အဃိသတးန့ၣ် ယတဖးလၢအမံၤအါအါလၢၤဘၣ်နီၤ, ယကတဲမးတၢ်ကစီၣ်လၢအချ့တဘိလီၤ. အဝဲဒၣ်ဆၢတဲာ်ဝဲဒၣ် ကီၢ်ဆၣ်ခိၣ်တဂၤတၢ်ကမၣ်, ဆၢတဲာ်ဝဲဒၣ်ကီၢ်ဆၣ်ခိၣ်တဂၤတၢ်ကမၣ် ပီးလိာ်သးခံဖုနီၤ, ဒီးပှၤစံၣ်ညီၣ်ကွီၢ်အဖွဲ့အစည်းတဖု ဒီးပှၤဃုသမံသမိးတၢ်အီၣ်ကဘျံးအီၣ်ကဘျၣ်တဖု အဃိသတးန့ၣ် တၢ်ကမၣ်လၢကီၢ်ဆၣ်ခိၣ်တဂၤဟဲအိၣ်တ့ၢ်လံလၢ တၢ်လီၢ်တၢ်ကျဲလၢပဟီၣ်ကဝီၤအံၤန့ၣ် အမၤက့ၤတၢ်ကမၣ်မတၤဒုလဲၣ်, ဘၣ်မတၤဒုလဲၣ်လၢ ဘၣ်ဟ့ၣ်တၢ်ကမၣ်အနံၣ် 2000 လၢကဘၣ်လီၤလၢထီပူၤလဲၣ်နီၤ, ပကလဲၤကွၢ်တကိး. အတၢ်ကမၣ်တၢတထံၣ်န့ၣ် တဲဝဲဒၣ်ဒ်အံၤနီၤ, အမံၤဝဲဒၣ်လၢ สมชาย ไตรทิพย์ชาติสกุล နီၤ, ပှၤလၢကွၢ်တၢ်ကစီၣ်ပာ်ဒုးလၢဃုာ်ဒီးသဝီသးပှၢ်လီၢ်လံၤအသီ ယဆိကမိၣ်သးလၢ အကသ့ၣ်ညါဝဲဒၣ်လီၤနီၤ. အဝဲဒၣ်တၢ်ကမၣ်န့ၣ် မ့ၢ်ဝဲဒၣ်တၢ်လံၣ်အီၣ်လီအီၣ်တၢ်ကဘျံးကဘျၣ်ဘၣ်ဃးလၢတၢ်မၤစၢၤက့ၤဝဲဒၣ်တၢ်ဟးဂူာ်ဟးဂီၤလၢထံဒိၣ်ခိၣ်ယွၤလၢတၢ်လီၢ်လၢပ area လၢပဟီၣ်ကဝီၤတကပၤအံၤ လၢထးစီၤယါတကပၤအံၤနီၤ, ဖဲနံၣ်ဘိးဒးနံၣ်န့ၣ် 2554 ပကတဲမးနီၤ, project ခီဒုး အိၣ်ဝဲဒၣ် 423 project နီၤ, 423 project န့ၣ် တၢ် project န့ၣ် အကဲ project တၢ်မုၢ်ဃၢ်လၢ ပှၤတဃၣ်လၢတကဲထီၣ်သးနီၢ်နီၢ်ဘၣ် ဘၣ်ဆၣ်သနာ်က့ လဲၤထုးဝဲကျိၣ်ထုးဝဲစ့ ဒီးသိအီၣ်ဝဲကျိၣ်သိအီၣ်ဝဲစ့လၢကဲဝဲဒၣ်တၢ်ဘျုးတၢ်ဖှိၣ်လၢအဝဲသ့ၣ်အဂီၢ် ဘၣ်ဆၣ်သနာ်က့ တ တၢ်မၤန့ၣ် တကဲထီၣ်ပာ်ထီၣ်ဝဲဒၣ်တၢ်နီတမံၤဘၣ်. အဃိသတးန့ၣ် တၢ်ကစီၣ်သန့တခါအံၤလၢ ข่าวสดออนไลน์ အတဲဖျါထီၣ်ပာ်ဖျါထီၣ်ဝဲဒီး ယကဟဲတဲဒ်သိးတၢ်ကစီၣ်လီၤ. ယပဲာ်ထံနီၤဖးတဘူၣ်ဘၣ် တၢ်ဂ့ၢ်ခါအံၤ တဲမၤလိၤလိၤနီၤ. ပကတဲမး ဖဲနံၣ် 2554 န့ၣ်နီၤ အဝဲဒၣ်န့ၣ် တနံၣ်ဃီဒီးယတိၢ်နီၣ်ဘၣ်ကဒါယၢၢ်နီၤ, ဘၣ်ဃးလၢထံဒိၣ်ခိၣ်ယွၤ ဟီၣ်ခိၣ်လၢ်လီၤ ဟးဂီၤပှၤစံၣ်ပှၤနါ ပှၤဟံၣ်ပှၤဃီသ့ၣ်တဖၣ်အါဒိၣ်မးစ့ၢ်ကီး လၢတၢ်လီၢ်ကိးတီၤဒဲးဃၣ်ဃၣ်လၢထါစံယါအတၢ်ပၢအ area သ့ၣ်တဖၣ်နီၤ, ဒီးအဝဲဒၣ်န့ၣ် ဘၣ်တၢ် အဝဲဃ့ထီၣ်ဝဲဒၣ်ကျိၣ်စ့လၢ ပဒိၣ်နီၤ, ဒီးပဒိၣ်န့ၣ် အရၤန့ၢ်အီၤ ဒီးဟ့ၣ်လီၤကျိၣ်စ့သ့ၣ်တဖၣ် ဒီးအဝဲဒၣ်န့ၣ်နီၤ အဝဲကဘၣ်ငါပှၤလၢအတူၢ်ဘူးတူၢ်ငါသ့ၣ်တဖၣ် ပှၤလၢအကကဲပှၤဖီၣ်သဲးဖိသ့ၣ်တဖၣ်နီၤ, ကဖီၣ်တၢ်မၤသ့ၣ်တဖၣ်အိၣ်ဒီးအပျဲၢ်အဘီၣ်နီၤ, တဲဝဲဒၣ်ဘၣ်ဃးလၢ สมชาย တဂၤအံၤန့ၣ် အဝဲဒၣ်မၢဝဲဒၣ်ပှၤ ပတဲယလဲၣ် ဒူသဝီခိၣ်နၢ်သ့ၣ်တဖၣ် ပှၤခိၣ်ပှၤနၢ်သ့ၣ်တဖၣ်ကိးဝဲဒၣ်လၢ ผู้ปกครอง လၢတၢ်လီၢ်အဝဲန့ၣ်န့ၣ် လဲၤဆဲးလီၤမံၤလၢကကဲပှၤလၢအတူၢ်ဘူးတူၢ်ငါသ့ၣ်တဖၣ် လၢကကဲပှၤလၢအကဲသ့ၣ်ခိၣ်မးလၢအကဖီၣ်တၢ်မၤဝဲအံၤန့ၣ် လီၤလၢပှဲၤကကွဲၢ်လၢပှဲၤကလီၢ်လဲၣ်, ဒီးအဝဲမၢဝဲဒၣ် လၢကဟဲဆဲးလီၤဝဲအမံၤဒီးကမၤတၢ်အၢၣ်လီၤအီလီၤဃုာ်ဒီးကီၢ်ဆၣ် လၢကသူအီၤဝဲစ့တဖၣ်အံၤအဃိန့ၣ်လီၤနီၤ. တၢ်ကစီၣ်န့ၣ်စံးဝဲဒ်န့ၣ်, ဒီးတၢ်ကစီၣ်န့ၣ်တဲဝဲဒၣ်လၢ ကၠီၣ်တဲၣ်ကျိာ်တဲဝဲ ไม่มีการควบคุมงาน အဃိသတးန့ၣ် တၢ် control တၢ်မၤန့ၣ် တအိၣ်ဝဲဘၣ် တကဲထီၣ်ဝဲသးဒ်သိးလၢအကဘၣ်မ့ၢ်တၢ်မ့ၢ်တၢ်အသိးဘၣ်အဃိသတးန့ၣ်နီၤ တၢ်မ့ၢ်မတၤတဂၤတၢၢ်လဲၣ်ဒုး တသ့ၣ်ညါဘၣ် ပှၤတၢၢ်တၢ်ဒုးကဘၣ်အိၣ် မ့ၢ်တအိၣ်ဘၣ်ဒုး အဝဲကီၢ်ဆၣ်ခိၣ်တဂၤဒုး ပှၤတဃုထၢတၢ်ကမၣ်ထဲန့ၣ်တဘၣ်နီၤ. ဒီးတဲဝဲဒၣ်အဝဲထုးထီၣ်သူအီၤဝဲဒၣ်စ့န့ၣ် အတဘၣ်ပူၤဘၣ်ကျဲဘၣ်နီၤ project အါ project န့ၣ် လၢအတကဲထီၣ်ဘၣ် ဘၣ်ဆၣ်သနာ်က့ စ့န့ၣ် ဘၣ်တၢ်ထုးထီၣ်သူအီၤ ဒ်သိးလၢ ပကတဲဒ်လဲၣ်နီၤ ဒိတၢ်ဂီၤတၢ်ဖှီၣ်ဝံၤလံ တဲဝံၤလံ ဘၣ်ဆၣ်သနာ်က့ မၤဝံၤလံ ဘၣ်ဆၣ်သနာ်က့ တၢ်အနီၢ်သံးန့ၣ် တမၤဝဲဒၣ်နီတမံၤဘၣ်. အဃိန့ၣ် တၢ်မ့ၢ်တၢ်တီန့ၣ် အိၣ်ဖျါထီၣ်က့ၤဝဲလၢခံ တၢ်ကမၣ်န့ၣ် ဖျါထီၣ်က့ၤဝဲလၢခံ ဒီးအဝဲဒၣ်ဒီး ကမ့ၢ်ဝဲဒၣ်အတၢ်ဟဲဝံဟဲကၠီဧါဒီး ပတဲတဘၣ်ဘၣ်နီၤ. ဒီးတၢ်ကစီၣ်လၢ ข่าวสดออนไลน์ န့ၣ် ကွဲးလီၤဝဲဒၣ်တၢ်ထုးထီၣ်ကျိၣ်ထုးထီၣ်စ့လၢတဘၣ်တၢ်သိၣ်တၢ်သီတၢ်ဘျၢဘၣ် ဒီးတမၤတၢ်နီတမံၤဘၣ်န့ၣ် ထုးထီၣ်ဝဲစ့န့ၣ်သၢဘျီ လၢ project ခဲလၢာ်န့ၣ် 423 project နီၤ. အဃိသတးန့ၣ် စ့န့ၣ်လီၤတဲာ်ဝဲဒၣ် အကကွဲၢ် 26 ကကွဲၢ် 26 ကကွဲၢ် အဝဲဒၣ်အံၤကဲထီၣ်ဝဲဒၣ် corruption တခါ လၢတၢ်လီၢ်လၢဟီၣ်ကဝီၤလၢထၣ်စီၤယၤအပူၤ ပကတဲမးဒ်န့ၣ် လၢယအိၣ်တၢ်လၢ area ဒီး ပမ့ၢ်လဲၤလၢရူဒီး ပကဘၣ်လဲၤလၢထၣ်စီၤယၤရူလီၤ ပလဲၤကၢ်ဃၢၤဒီး ပလဲၤတဘၣ်ဘၣ်တၢ် ပအိၣ်တၢ်လီၢ်တၢ်ကျဲ ပမ့ၢ်ဆဲးလီၤသးဖဲန့ၣ်ဒီးနီၤ အတၢ်ကမၣ်န့ၣ် ผิดวินัยอย่างร้ายแรง တၢ်ကမၣ်န့ၣ် ခီပညီကမၣ်ဝဲဒၣ်အမူဒါတၢ်ဖံးတၢ်မၤလၢအဒိၣ်ကတၢၢ်န့ၣ်လီၤ. တကးဒံးဘၣ်ပှၤအါဂၤလၢအဘၣ်တၢ်တၢၣ်အီၤအိၣ်ဒီဒူၣ်လီၤ. ဘၣ်ဆၣ်သနာ်က့ ကၠီၣ်တဲၣ်သူတၢ်ကတိၤကိးဝဲ ขัดอายุความ အခီပညီန့ၣ် အတၢ်တၢၣ်သ့ၣ်တဖၣ်န့ၣ် လီၤတဲာ်ကွံာ်ဝဲဒီး တလၢဝဲဒၣ်မုၢ်နံၤမုၢ်သီလၢကတၢၢ်ဒီးပှၤလၢအဘၣ်ဘျိးဘၣ်ဒါဘၣ်ထွဲဘၣ်ဃးသ့ၣ်တဖၣ်န့ၣ် ပူၤဖျဲးဝဲဒၣ် အိၣ်တီက့ၤဝဲဒၣ်ကီၢ်ဆၣ်ခိၣ်ဒီးအပှၤခံဂၤ ယတပှ့ၤအမံၤဘၣ်နီၤ, ကီၢ်ဆၣ်ခိၣ်ဒီးအပှၤခံဂၤလၢကဘၣ်တူၢ်ဝဲဒၣ်တၢ်ကမၣ်န့ၣ်လီၤ. တၢ်တခါအံၤဒုးဖးနးညါ, ယဆိသးလၢ သူၣ်က့သးပှၢ်လၢအမၤသကိးတၢ်သ့ၣ်တဖၣ်ဒီး အခံကတကၠီၤထီၣ်ဘၣ်ဆၣ်သနာ်က့တၢ်ပူၤ, ပူၤပှၤပူၤနၤ, ယမ့ၢ်မၤဘၣ်သကိးတၢ်လၢအစိၤဖဲန့ၣ် သ့ၣ်သ့ၣ်နာ်က့တၢ်ပူၤခဲလၢာ်ခဲဆ့ဝဲဒၣ် ပမံၤပသၣ်တအိၣ်လၢအဝဲသ့ၣ်ကျါဘၣ်. တၢ်အီၣ်ဘျံးအီၣ်ကဘျၣ်န့ၣ် အိၣ်ဝဲဒၣ်လၢကီၢ်ဆၣ်အပတီၢ်နီၤ, တဘၣ်ဃးလၢဒူသဝီပတီၢ်ဘၣ်န့ၣ်လီၤ. အဝဲဒၣ်အံၤန့ၣ် တၢ်ထုးဖျါထီၣ်က့ၤဝဲအတၢ်ဂ့ၢ်တၢ်ကျိၤတခါအံၤန့ၣ် ယကွၢ်ဒီးဟဲဒီး အမၤမတၤ တၢ်ကဲဘျုးဒီးအိၣ်မးစ့မး ဘၣ်ဆၣ်သနာ်က့နီၤ, ပမ့ၢ်ကွၢ်က့ၤလၢစ့အနီၣ်ဂံၢ်န့ၣ် ယတတဲလၢၤဘၣ်နီၤ, အအါဒိၣ်မး, အအါဒိၣ်မး တဘျီဖဲန့ၣ် ခံဘျီဖဲန့ၣ် တဘျီပှဲၤန့ၣ် ခံဘျီပှဲၤန့ၣ်, လၢထုးထီၣ်ဝဲနီၤ. အဃိသတးန့ၣ် ယဆိကမိၣ်မ့ၢ်တကမၣ်ဘၣ်န့ၣ် ကပာ်ဒီးပဒိၣ်ဖးဒိၣ်တဂၤလၢကသွဲဃုာ်လိာ်သးလၢအပူၤကွံာ်လၢအဝဲလီၤတဲာ်ကွံာ်ဝဲဒၣ်လၢပဒိၣ်ဖးဒိၣ်လၢစံၣ်ညီၣ်ကွီၢ်စံၣ်ညီၣ်တဲာ်အီၤလၢဟဲအိၣ်လၢတၢ်လီၢ်ဟီၣ်ကဝီၤဖဲထၣ်စီၤယၤအပူၤအံၤ ယကဲဘၣ်ပျဲၢ်ယ့ၤ, ယကဲပှၤပျဲၢ်ဒီးကဲပှၤပျဲၢ်လီၤ အစိၤဖဲန့ၣ်ခါ, ကဲပှၤပျဲၢ်ပှၤမ့ၢ်ဟ့ၣ်ယၤခီၣ်လဲဒီးယမၤ, ယလဲၤတ့တၢ်ယထုးထီၣ်ခံခိၣ်ဒီးယတီထးပနံၤလီၤ. အဝဲဒၣ်အိၣ်ဒၣ်တၢ်ဝဲန့ၣ်လီၤ. အဃိသတးန့ၣ် ပၢ်ဒီးပဒိၣ်ဖးဒိၣ်တဘျုးဂၤလၢယသ့ၣ်ညါအီၤန့ၣ် ယတပှ့ၤဘၣ်အမံၤဘၣ်မး ဒီပုၢ်ဝဲၢ်နီၤ, တပှ့ၤဘၣ်သီၣ်ဘၣ်အမံၤဘၣ်, ဘၣ်ဆၣ်သနာ်က့ တၢ်ကမၣ်တခါအံၤန့ၣ် ဘၣ်တၢ်ဆၢတဲာ်အီၤ တဲာ်တဲာ်ဖျုးဖျုးဝဲဒၣ်လၢတၢ်အီၣ်ကဘျံးအီၣ်ကဘျၣ်အကရူၢ်ကရၢ, ဒီးစံၣ်ညီၣ်ကွီၢ်အကရူၢ်ကရၢလၢ ကီၢ်ရ့ၣ် လီၢ်ခၢၣ်သးလၢဖံစူနူလိၣ်အတၢ်ပၢန့ၣ် အနံၣ် 2000 ဘၣ်ဃးလၢကီၢ်ဆၣ်ခိၣ်လီၢ်လံၤတဂၤလၢအမံၤလၢစိၤဆဲန့ၣ်နီၤ, အဘၣ်တၢ်ကဒုးဃာ်လၢထီပူၤန့ၣ် အတၢ်ကမၣ်အိၣ်ဝဲအနံၣ် 2000, ဘၣ်ဆၣ်မ့ၢ်အၢၣ်လီၤအီလီၤဝဲဒီး ကလီၤစှၤဝဲတကဲး ကလီၤစှၤဝဲ ကအိၣ်တီၢ်က့ၤ 1000 ဧါ, 1000 နာ်က့ဒုး နအိၣ်လၢထီပူၤဒုး နကဟးထီၣ်ဒုးအဂ့ၢ်တအိၣ်လၢၤဘၣ်. ဘၣ်ဆၣ်သနာ်က့ဒုး တၢ်လၢကီၢ်ကၠီၣ်တဲၣ်ဒုး OK နမ့ၢ်သ့ၣ်ညါဒီးပှၤခိၣ်ပှၤနၢ်လၢအမၤစၢၤနၤသ့ဒုး နတၢ်ကမၣ်ဒုးကဘၣ်တၢ်ပျၢ်အီၤသ့ဧါဒုး ပတဲတဘၣ်ဘၣ်တၢ်တခါန့ၣ်နီၤ, အိၣ်က့ၤလၢဘူၣ်လၢကၣ်လၢဘူၣ်လၢတီၢ်သ့ၣ်တဖၣ်လီၤ. ယနာ်သပှၢ်တၢၢ်လၢပှၤခိၣ်ပှၤနၢ်တဘျုးဂၤလၢမၤသကိးဘၣ်တၢ်ဒီးအီၤ နာ်က့ခီဒီးအမံၤတဖျါထီၣ်လၢ တၢ်ကွဲးနီၣ်အပူၤလၢတၢ်ကစီၣ်တခါအံၤအပူၤဘၣ် ဖျါထီၣ်စှၤကီၢ်ဂၤ, မ့မ့ၢ်လၢပှၤမဲၢ်တီၢ်ဖိသ့ၣ်တဖၣ်ဒီးအမံၤဖျါထီၣ်တဘျုးဂၤကဒါယၢၢ် အိၣ်လၢမဲၢ်တီၢ်ပူၤနာ်က့ခီန့ၣ် အဝဲကၠီၣ်တဲၣ်သူဝဲ หมดอายุความ ခီဖျိလၢ တၢ်တၢၣ်အီၤသ့ၣ်တဖၣ်န့ၣ် အဝဲတၢ်ဆၢကတီၢ်တလၢဒီး အဝဲထူၣ်ဖျဲးဝဲ တဘၣ်တၢ်တၢၣ်အီၤလၢၤဘၣ်. မ့မ့ၢ်ကီၢ်ဆၣ်ခိၣ်တဂၤဒီး ပဒိၣ်ဖးဒိၣ်တဂၤဒီး အဝဲဃ့ၢ်ဝဲဒၣ်တပူၤဘၣ် စံၣ်ဝဲဒၣ်တပူၤဘၣ် ဒီးဘၣ်တူၢ်ဝဲတၢ်ကမၣ်န့ၣ်လီၤ. တၢ်ကၢအံၤဒီးမၤမုာ်သ့မုာ်နီၤ ကဘၣ်မၤဝဲမး နီၢ်ကီၢ်တၢ်အီၣ်ဘျံးအီၣ်ကဘျၣ်လၢကီၢ်ကၠီၣ်တဲၣ်ပူၤဒုး မ့ၢ် အမ့ၢ်မၤကၢအံၤဒုး မ့ၢ်ဃိထံကၢဒုး ကလီၤစှၤဝဲကွ့ၢ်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  ပမ့ၢ်ကွၢ်က့ၤတၢ်ထံသီတူာ်သီလၢကီၢ်ကၠီၣ်တဲၣ်ပူၤဒုး တအိၣ်ဒံးဘၣ်. သနာ်က့တၢ် ပကတဲမး တၢ်ပာ်ဖျါထီၣ်အဂ့ၢ်အကျိၤဝဲ မ့ၢ်တၢ်လၢအဘၣ်ပသူၣ်ပသးစ့ၢ်ကီးဒီး မ့ၢ်တၢ်လၢ ပတသ့ၣ်ညါအီၤနီတဘျီဘၣ် တၢ်ကစီၣ်မ့ၢ်တကွဲးလီၤဝဲဘၣ်နီၤ. အဝဲယကဟဲတဲမးဒ်အံၤနီၤ ဂိၤမီၣ်တကိးဒီပုၢ်ဒီဝဲၢ် မ့ၢ်ဝဲတၢ်ကစီၣ်ဖုၣ်ကိာ်ဖိလၢယဖုးဘၣ်ယသးယဲ ယကွၢ်ဒီး ကီၢ်ဆၣ်ခိၣ်တဂၤဟဲအိၣ်လၢညါဒီး အမၤမတၤတၢ်ဖံးမတၤဒီး ပှၤအဲၣ်ဘၣ်မုာ်အီၤနီၤ သူၣ်က့သးပှၢ် သဝီသးပှၢ်သ့ၣ်ဂ့ၤဒီး ပတဲမးလၢပှၤဒူပှၤသဝီဖိသ့ၣ်ညါအမံၤအသၣ် ပတသ့ၣ်ညါလၢအတၢ်အီၣ်ကဘျံးအီၣ်ကဘျၣ်ဒ်အံၤ ကကဲထီၣ်သးက့ဘၣ်. ဘၣ်ဆၣ်သနာ်က့နီၤ လၢတၢ်ဖီခိၣ်န့ၣ်သ့ၣ်ညါဝဲ အဒိ နကမၤ project အခါ 10 ဘၣ်ဆၣ်အခါ 10 နမၤယဲၢ်ခါလီၤ နဒိတၢ်ဂီၤခဲလၢာ်ခဲဆ့ ဘၣ်ဆၣ်နထုးအီၣ်စ့ခဲလၢာ်ခဲဆ့ ဒီးနတဲလၢနမၤအီၤဝံၤလံ. တၢ်မ့ၢ်တၢ်တီန့ၣ် အအိၣ်ခူသူၣ်တဘၢဘၣ်နီၤ ပှၤအိၣ်လၢအကကွၢ်နခီၣ်ခါန့ၣ် အိၣ်ဒီဒူၣ်ဒံး. အဃိသတးန့ၣ် တၢ်ဂ့ၢ်တၢ်ကျိၤခါအံၤန့ၣ် ဘၣ်တၢ်ကၠီဖျါထီၣ်က့ၤအီၤဖဲ 17 သီ သနာ်က့ဒုးဘၣ်တၢ်စံၣ်ညီၣ်တဲာ်အတၢ်ကမၣ်ဒုး ယဆိကမိၣ်သးလၢ တဘျုးသီလံ လၢအလါလံဧါဒုး ပတဲတဘၣ်ဘၣ် နာ်က့ခီန့ၣ် ဘၣ်တၢ်ပာ်ဖျါထီၣ်က့ၤအီၤလၢ ข่าวสดออนไลน์ ဘၣ်ဃးလၢကီၢ်ဆၣ်ခိၣ်လၢထၣ်စီၤယါလၢအမံၤလၢစီၤဆါတဂၤအံၤ ဘၣ်တၢ်ကမၣ် ကဘၣ်အိၣ်လၢထီပူၤအနံၣ် 2000 န့ၣ်လီၤ. အဝဲမ့ၢ်ပဒိၣ်အတၢ်ရဲၣ်တၢ်ကျဲၤ တၢ်ဖံးတၢ်မၤဒီးတၢ်အီၣ်ကဘျံးအီၣ်ကဘျၣ်အပှၤသ့ၣ်တဖၣ်ဖီၣ်လီၤစု ဖီၣ်လီၤဝဲဒၣ်အစု ဒီး ပကတဲဒ်လဲၣ်နီၤ စံၣ်ညီၣ်ကွီၢ်သ့ၣ်တဖၣ် လၢတၢ်အီၣ်ကဘျံးအီၣ်ကဘျၣ်လၢ corruption တကပၤ ဒီးပာ်ဖျါထီၣ်ဝဲဒၣ်န့ၣ်လီၤ. ယဆိကမိၣ်သးလၢအဝဲအိၣ်နာ်က့လၢ ကီၢ်ရ့ၣ်ဖဲလဲၣ်တဘ့ၣ်ဒီး ပှၤလဲၤဃုဖီၣ်ဘၣ်ဘၣ်တၢ်ဃီ ဘၣ်မတၤဒ်လဲၣ် အမ့ၢ်ပှၤမံၤဒိၣ်သၣ်တုၤ ခါအံၤဒုးယဆိကမိၣ်သးကထီၣ်လၢ ကီၢ်ရ့ၣ် ခိၣ်ခံလံဧါဒုးတဲတဘၣ်ဘၣ် တကြၢးဘၣ်လၢကဲဝဲကီၢ်ဆၣ်ခိၣ်လၢၤဘၣ်. အဝဲပှၤတဒူၣ်အံၤအလီၢ်လၤထီၣ်ချ့မး မ့မ့ၢ်လၢအကျိၣ်အိၣ်စ့အိၣ်ဒီးဘှ့ၣ်ကျိၣ်ဘှ့ၣ်စ့န့ၣ် ပကတဲမးဒ်န့ၣ်. Okay နီၤ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲလဲၤထီၣ်လဲၤထီ ပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး. Okay ဂီၤမီၣ်တကိး ယကတဲအါထီၣ်တၢ်ကစီၣ်မုၢ်ကီၢ်တခါတစဲးနီၤ ယသးပ့ၤနီၣ်တစဲးဖိ ယကွဲးနီၣ်ဒီး ယအိးထီၣ်က့ၤယလံာ်ဒီး ယဃုတဘၣ်လၢၤဘၣ်. ယဆိကမိၣ်သးလၢယက report ကဒါက့ၤကွၢ်တစဲးဖိဒီး ခဲခါအံၤဒုး ယထံၣ်က့ၤယလံာ်တကဘျံးလံနီၤ. အဝဲဒၣ်တမံၤဂ့ၤတမံၤဂ့ၤဒုး အနံၣ် 2000 လၢကဘၣ်လီၤလၢထီပူၤ အနံၣ် 2000 ဒုးမ့ၢ်လံ. အဝဲန့ၣ်တၢ်စံၣ်ညီၣ်မ့ၢ်တၢ်ဒ်န့ၣ် ဘၣ်ဆၣ်သနာ်က့နီၤ အဝဲဒၣ် တၢ်ဆၢတဲာ် ဒီးတၢ်သမံသမိးန့ၣ် ကအိၣ်ထီၣ်က့ၤဝဲနံၣ် 20 နံၣ် 20 ဘၣ်ဆၣ်သနာ်က့ နမ့ၢ်ဃ့တၢ်သးကညီၤဒ်ဒီး မ့ၢ်ကလီၤစှၤတနံၣ်ခံနံၣ်ဒံးဧါဒီး ပတဲတဘၣ်ဘၣ်တၢ်တခါန့ၣ် သနာ်က့ တမံၤလၢ်လၢ်န့ၣ် အဝဲဒၣ်ကီၢ်ဆၣ်ခိၣ်တဂၤ ကဘၣ်လီၤတဲာ်ဝံၤလၢလီၢ်လၤ ဒီးကီၢ်ဆၣ်ခိၣ်တဂၤအံၤ ကဘၣ်လီၤလၢထီပူၤန့ၣ် အဝဲဒၣ်န့ၣ် အလီၤတံၢ်လံနီၤ. ဒ်သိးယတဲန့ၣ် မ့ၢ်သ့ၣ်ညါဘၣ်ခိၣ် သ့ၣ်ညါဘၣ်နၢ်ဒ်သိး ကီၢ်ကၠီၣ်တဲၣ်အတၢ်အိၣ်သးခါအံၤဒုးဘၣ်ဘၣ် နလီၤတဲာ်နာ်က့လီၢ်လၤ နတဘၣ်အိၣ်လၢထီပူၤဘၣ်သ့ နကဘၣ်လဲၤပျးသးတဘျီတဘျီ တဲတဘၣ်ဘၣ် သနာ်က့ဃီဒီး ယဆိကမိၣ်သးလၢ တၢ်ဂ့ၢ်ဒ်အံၤဒုး စိစၢၤ ပိာ်ထွဲဝဲတမီၣ်အံၤဒုး ယဆိကမိၣ်သးလၢ တပူၤဒီး ဃိာ်ပူၤဘၣ်မး ယကတဲနၢ်ပၢၢ်က့ၤဒီပုၢ်ဝဲၢ်တၢ်တခါအံၤစဲးဖိနီၤ အနံၣ် 1000 မ့ၢ်ဂ့ၤ 2000 မ့ၢ်ဂ့ၤန့ၣ် တၢ်ဆၢတဲာ် ဒီးတၢ်မၤလီၤစှၤက့ၤခဲလၢာ်ခဲဆ့န့ၣ် ပှၤပာ်က့ၤဝဲအနံၣ် 20 မ့တမ့ၢ်လၢမၤသံပှၤကညီဘၣ် မ့တမ့ၢ်လၢပှၤတနီၤမၤသံပှၤကညီ ဒီဒၢးညါ ဒွဲၣ်အူထီၣ်ပၠး အဝဲန့ၣ်ဒုး ကဘၣ်တၢ်မၤသံအီၤမး လီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့ တၢ်ကမၣ်တခါအံၤ ဘၣ်ဃးလၢကျိၣ်ဖိစ့ဖိအဂ့ၢ် တမ့ၢ်လၢပှၤသးသမူအဂ့ၢ်ဘၣ်အဃိသတးန့ၣ်နီၤ တၢ်ကအိၣ်တီၢ်က့ၤဝဲဒၣ်အနံၣ် 20 နီၤ အဝဲမ့ၢ်ဃ့ဒီးတၢ်သးကညီၤန့ၣ် ကလီၤစှၤဒီးပှဲၤနံၣ်လဲၣ်ဒုး ပတဲတဘၣ်ဘၣ် နာ်က့ခီဒုး အဝဲဒၣ်တပူၤဒီးဃိာ်ပူၤဘၣ်မး ပတဲမးလိၤလိၤ မ့ၢ်တၢ်ကစီၣ်ပိာ်ထွဲ အဝဲတၢ်စ့နၢ်ပၢၢ်က့ၤတဒိၣ်တဆံး တၢ်ဘျုးဒိၣ်မးလီၤ.